ကဲ ကဲန့ၣ် အဝဲဒၣ်ယဖိမုၣ်ခံဂၤတဂၤ တၢ်ရဲၣ်တၢ်ကျဲၤလၢကတီၢ်ပာ်ဝဲတနံၣ်ဘျဲၣ်ဘျဲၣ် ပူၤကွံာ်နံၣ်ခံနံၣ်နီၤ အဝဲန့ၣ် ကဲဟီဒုးပကလဲၤကွၢ်ပှဲၤက့ၤ အဝဲသ့ၣ်မၤဝံၤမၤတဲာ်က့ၤဝဲလၢ အဝဲ လါ September အသီ 20 မဟါကဲနီၤ ယကပာ်လီၤက့ၤတခါခါ မုၢ်တခွါဘူးတံၢ်လၢအယံၤဘၣ်ညါ အဲၣ်ဒိးထံၣ်ဝဲက့ၤအဃိန့ၣ်နီၤ ဒ်ဂ့ၤနာ်က့ၤကွၢ်ဒိးဝဲနီၤ လၢပူၤကွံာ်တၢ်လီၢ်ခါအံၤနီၤ ပကလဲၤကဒါက့ၤပတၢ်လီၢ်ခါအံၤ အဝဲသ့ၣ်ကလဲၤဖျီလၢတၢ်လီၢ်တခါအံၤဖးယံၤညါ အမံၤဂၤမံၤကိးကွၢ်ကွၢ်အမိၢ် ပကစိာ်ထီၣ်ဖီနီၤ အိၣ်နီၤဘၣ် ကစိာ်ထီၣ်ဖီ ဖီဒီဒူၣ် တနံၤညါဒုး ဟဲထီၣ်တုၤလၢတၢ်လူၢ်ခိၣ်လံ, ဟဲလၢ truck ဖးဒိၣ် ဟဲတုၤလၢသဝီတဖျၢၣ်, ဖဲန့ၣ် ဟဲတီမနုၤလဲၣ်, နဟဲတီမနုၤလဲၣ်, ဟဲတီတၢ်ကယၢကယဲ တၢ်ကစဲးကရ့း, ဘၣ်ဖျီဖိ ဖိအါဂၤ ဖျီအါမျိုး, ဖျီတဂၤတမျိုး တဂၤတမျိုး န့ၢ်အသူနီၤ န့ၢ်အဝါနီၤ, အဃိန့ၣ် ဘၣ်ဖျီတဂၤတမျိုး, နီၤန့ၣ် တီထီၣ်တၢ်ပှဲၤ ကါခံပူၤန့ၣ် ဆိကမိၣ်သးလၢမိၢ်ဝဲလံ, တီထီၣ်တၢ်, တီထီၣ်တၢ်လီၤဒုး သးပ့ၤနီၣ်လဲၤပှ့ၤတၢ်လီၤ သးပ့ၤနီၣ်ပာ်တ့ၢ်လၢကါပူၤ, လီၤက့ၤလီၤဟံၣ်ဒီးယၢ်ဒီး, ဖျီဖျီဖိလီၤနခိၣ်နူာ်တမၤလဲၤတၢ်ဘၣ်, အကဲတနံၤညါအီၤဒုး ယဖိမုၣ်ကဖျီသးန့ၣ် ကလဲၤဖျီသးလၢ countryside န့ၣ်, တၢ်ဃိန့ၣ်န့ၣ် ခဲခဲန့ၣ် ပဟဲထီၣ်လၢကျဲ, ယဟဲတီဆၢန့ၢ်တၢ်ဖိတၢ်လံၤမး, ယဟဲဒီးယမါခံဂၤလၢဟံၣ်ကွၢ်, ယဟဲတီလၢ truck ဖးဒိၣ်တခိၣ်ဘၣ် တၢ်ဖျီလၢမုၢ်ဃုန့ၣ် ခဲယကလဲၤထီၣ်လၢအဝဲဟံၣ် တၢ်လီၢ်ဘူးဒီးအဝဲဟံၣ်, ပကလဲၤလၢမဲာ်ညါကီး, လၢပှဲၤဟီဒုး အလိၣ်ကဲ လၢအလိၣ်ကဲ, ယံၤလၢမၤတဂ့ၤ, ကနၤလၢတၢ်လၢယံၤန့ၣ် ဟဲတုၤလၢဟံၣ်လၤသးပှၢ် ကဲဒၣ်ဂၤမး, ပမၤန့ၢ်သု video လံ အဂ့ၢ်တဲနီတဂၤ, ကဲမိၢ်တဲမံၤ, နဖီနၤလၢမး, ကဲ ခဲအံၤဒုး ပအိၣ်လၢနၢ်ဟံၣ် ပကပျီဃီလီၤ, ပကလဲၤဃီၤလၢတၢ်ဖျီလီၢ် ပနုာ်န့ၢ်တနၣ်ရံၣ်အဃိန့ၣ် ပကလဲၤကွၢ်တနၣ်ရံၣ် ကဲ, အိၣ်တယံၤကတဲာ်ကတီၤသး လၢမုၢ်ကုလၢအံၤ အဝဲ တၢ်လီၢ်သီနီၤ, ကိးဟူဘၣ်ဒီးတၢ်လီၢ် ဖိဒါလဲၤမၤလၢအန့ၣ် အကၠိညါခံဒုန့ၣ် ခါမး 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 ပံာ်တံၢ်အတြဲၤ ပံာ်တံၢ်အတြဲၤ ပံာ်တံၢ်ဆိတြဲၤဖဲန့ၣ် ဟဲဒ်ပကလဲၤလီၤ. လၢခဲခဲအံၤပှဲၤနၣ်ရံၣ်လဲၣ်. တနၣ်ရံၣ်ယဲၢ်ဆံဃု, ခံနၣ်ရံၣ်နၤ, ပှၤဂ့ၤတၢ်ဟီတညီယံၤလီၤ, ဟါဒၣ်လဲၤပစံး, လဲၤလံ ယၤလီၤလံ, ဟဲခီဖျိဘၣ်သဝီတဖျၢၣ်, သဝီဖိန့ၣ်ယၤသဝီ ကျဲတဘိဒုးပျီၢ်သံယၤ, ကျဲတဘိဒုးန့ၣ် ဟဲကွၢ်တၢ်အိၣ်ဆူၣ်ချ့ဂ့ၤထီၣ်ညီဖးဒိၣ်ညါ. ကျဲတဘိဒုးပျီၢ်သံယၤဝဲ, ကဲ ပဟဲတုၤအီၤလၢသဝီပူၤလံ, လၢတၢ်လီၢ်တဖျၢၣ်လံ. အမၤသးယလဲၤကွၢ်စၢ်ဝါ, တၢ်လီၢ်ဒီး န့ၣ်ယကစၢ်, What's that? ဟဲတုၤအီၤလံ, ဟဲတုၤအီၤလံ. အလဲၤပာ်လီၤတၢ်ဟါန့ၣ် တၢ်လီၤတီၢ်ဒီးကၠီဒီး, လဲၤလဲၤ ဟဲတုၤအီၤလံ. တၢ်လီၢ်ပူၤ, တၢ်လီၢ်, လီၢ်ဃီလီၢ်, ပှၤရဲၣ်ကျဲၤတၢ်, အဖီဝဲလံမး, တုၤလၢဟံၣ်လံ. နမ့ၢ်တံၤယုၢ်ပၢ်လဲၤဝဲန့ၣ်လၢန့ၣ်ဘၣ်လီၤ. ခဲပဟဲတုၤလၢတၢ်လီၢ်လံ. အလၢလီၤတိၢ်လီၤဆီမနုၤလၢအိၣ်. ဟဲတုၤအီၤလၢန့ၣ်လံ. ဖျီဖိမုၣ်စံၣ်လီၤပျၢ်န့ၣ် ခီၣ်ဖံးလီၤတဲာ်ထံၣ်လၢၤဘၣ်. ဟးဒိးက့ၤခီၣ်ဖံးတခီလီၤ. ကဲဒိးခီၣ်ဖံးတခီယလီၤ ကွၢ်. အစံၣ်လီၤဂီၤယလဲၣ်ဒဲး. တဘၣ်ဘၣ်နီၤ. တဘၣ်ဘၣ်နီၤ ဖျီဖိမုၣ်တဂၤဒဲး ခီၣ်ဖံးလီၤတဲာ်, စံၣ်ဒိးလၢခီၣ်ဖံးလၢၤဘၣ်. ကဲနဖိအုၣ်ဒီးကွၢ်နီၢ်ဒၣ်သးမုၢ်ဘျးဒဲး, ဝဲန favorite တၢ်ခါအံၤ, ဆိနသးကဲဒဲမုၢ်ဒီး နကဲဒဲမုၢ်အံၤ. ဘၣ်ဟဲတုၤလံ မူတကိးဟဲတုၤလံ ဟဲမၤတကၢ်လီၤအံၤ လဲၤအိၣ်ဖဲလီၤ. လဲၤယီၢ်က့ၤလၢဖျိဘၣ်ဒုးကဲ, ပှၤလၢအပာ်တၢ်တၢ်အီၤန့ၣ် လၢန့ၣ်နီၤ တၢ်ဖျၢၣ်န့ၣ်နီၤ. တၢ်ဖျၢၣ်န့ၣ် ပကဟဲက့ၤကလံၣ်တၢ်ဖျၢၣ်ခဲမနၤ, ခဲမုၢ်ဆ့ၣ်ဟဲပက့ၤကလံၣ်ဖံး. ကလဲၣ်, ခဲအံၤအိၣ်လၢပဟးလိာ်ကွဲဒိးဘျီဘျီမးနီၤ ဟးသူၣ်ဖှံသးညီလၢတၢ်လီၢ်အသီဒီး, မ့ၢ်တၢ်အမုာ်ယံၤဘၣ်နၤအံၤနီၤ, ဟးဘၣ်လၢဘျီလၢဘျီ, မ့ၢ်ဧါ, မ့ၣ်အူဒၣ်နၤအံၤ လၢယၤပှၤကုၢ်လၢမ့ၣ်အူဟဲကိၣ်ထီၣ်တၢ်ဒီး လၢ ကဲ အဝဲဟဲတုၤလံနီၤ, တၢ်လီၤဆီတဒိၣ်ဘၣ်, ဝဲလၢဟဲထံၣ်လိာ်သးလၢတၢ်လီၢ်အသီတဘျီတဘျီ, ကဲနီၤဒိၣ်, ဟဲတုၤတၢ်လီၢ်သီတဘျီဘျီနီၤ, အိၣ်ဟးပျီၣ်ဒိၣ်ဘျီဘျီ, အံၤ လံၤဖိလံ လံၤဖိလံၤ လဲၤလဲၤလဲၤ, လဲၤမ့ၢ်ဖံ, မၤဒ်လဲၣ်, ဟဲတုၤဘၣ်တၢ်လီၢ်သီမးနီၤ, မ့ၢ်ယံၤဘၣ်နၤ, လၢန့ၣ်ဒီး နလဲၤဟးကွၢ်ပှၤမံလီၢ်လၢန့ၣ်, တၢ်လီၢ်ကွဲးဘၣ်အံၤနီၤ. လၢတၢ်ကွဲးန့ၣ် ပှၤမံထဲနထံၣ်ဧါ, ပှၤလၢအဘိးဂၤထဲလဲၣ်န့ၣ် အိၣ်လၢန့ၣ်ပာ်နီၤ. ပထံၣ်ဘၣ်လိာ်သး, You were literally just sitting there doing nothing at all. မ့မ့ၢ်အအိၣ်ဘၣ်စဲးထီၣ်ဖဲကါပူၤနီၤ, ပှၤရှဲထီၣ်မ့ၢ်ဝံၤမးန့ၣ်. အံၤ မ့ၢ်ကဲလံ လဲၤကွၢ်ဒိဆီဖိဝံၤလံ, ကဲ, ခဲအံၤပကလဲၤကွၢ်ပၠးသုလၢ အကဲဝဲ တၢ်လီၢ်သီတခါမး, လၢဘၣ်ဃးလၢပှၤကမံလၢထဲပူၤ ပကဟဲဝဲနုာ်အဂီၢ်နီၤ, ကဲ, လၢအံၤ ဟဲကွၢ်က့ၤအမံၤသၣ်ဖံ, အပာ်န့ၢ်အဖံလံ, ထံအံၤ, မတၤလၢဘၣ်ဟဲမံဟဲမံဖံထံဧါ, အမံၤအသၣ်အိၣ်ဖံလီၤ, ပှၤလၢအံၤ မ့ၢ်ထဲအိၣ်ပှဲၤဖျၢၣ်လဲၣ်ကွၢ်, ဟါ, အဘၣ်လဲၣ်, လၢအိၣ်ပှဲၤဖျၢၣ်လဲၣ်, လၢန့ၣ် အိၣ်အဖျၢၣ် 20 ဘျဲၣ်မး, ဖျၢၣ် 20 ဘျဲၣ်နီၤ တၢ်ခါအံၤ ဟဲအိၣ်ဝဲဒၣ်, လၢန့ၣ်, ကဲ, မံလၢဟံၣ်လဲၣ်န့ၣ်, What? This one here. ခဲလီၤဒုးပာ်ရၣ်ဒ်ဟဲတီတၢ်ဖိတၢ်လံၤ, ပျီသးန့ၣ် ဟးမၤဂၤမံၤဂၤမံၤလီၤ, ကဲဝဲလဲၤဝဲဟဲမံဝဲဟံၣ်လဲၣ်ပူၤနီၤ, အဝဲ, အမုၢ်ဒါဝဲ, ဟဲအတခွါတၢ်ဖျီဒုး, ဟဲစိာ်အကါ brand new ဖိ, သီသီဖိ, ဟါ, မုၢ်ဒါကါဂ့ၤရၣ်ဝဲအံၤ ကါခိၣ်ဒုးပှၤဟဲ, နီၢ်နီၢ်ဘျီဒံးအံၤ ပှၤနီၢ်ပျါလၢပှၤဟဲတၢ်ဖျီလီၤအံၤ, Good, good. လၢန့ၣ် ခါဆူလံလၢခါဆူ, ခါဆူလံ ခါဆူလံ, တၢ်ဘ့ၣ်န့ၣ်ဖျးခိၣ်န့ၣ် မုၢ်ဧၢ, န့ၣ် ကဲ လဲၤပာ်လံပာ်, ဟါ, နက့ၤဖးတၢ်ကန့ၣ်ကတၢၢ်တၢၢ်လဲၣ်, တၢ်မ့ၢ်လၢအဝဲအမံအလီၢ်ဟီပာ်န့ၢ်အီၤဖဲလဲၣ်. တၢ်ပူၤပူၤဟဲလံ တၢ်ပူၤပူၤဟဲလံ, နံၤညါမံ, လၢမုၢ်ဂၤဒါအိၣ်လဲၣ်, လံလီၤ, OK, ခဲခဲဒုးဟါခီ, အဝဲတၢ်ရဲၣ်တၢ်ကျဲၤနီၤ အဝဲအံၤ, ပမုၢ်တခွါမၤလံ, လဲၤဒုးမၤထံဆးလီၤလၢ, အခဲလဲၤကတုၤအီၤလၢလၢခါဆူဒုး, ခါမူခါဆူအခဲလဲၤလီၤ, next year ခါဆူ, ကဲ, အဝဲပကမၤလၢထံဖံးခိၣ်မးအံၤ, ယတဲဟးအံၤဘ့ၣ်တရံးအီၤလၢထံဖံးခိၣ်ကမါခိၣ်ဒူ, လၢယအီၣ် ဘၣ်ဒါလီၤတၢ်ဘ့ၣ် ပစံးမ့ၢ်တူၢ်ပျဲၤတဂ့ၤ တူၢ်ပျဲၤဒ်ဘျူ, အဝဲဒၣ်, ခါဆူဧၢ, သရၣ်ဒိၣ်ဒုးဖီၣ်ဃာ်ပစံးမ့ၢ်ကျၢၤ, ပလံပလၢ်, ကဲ လဲၤလဲၤလဲၤ, ယဘၣ်လဲၤဆှၢတၢ်အီၣ်ဒံးဧါယၤ, ကွၢ်က့ၤမၤနီၤ, ကွၢ်လၢဟံၣ်ဟီ ဟံၣ်ဟီအိၣ်လၢတၢ်ဖီခိၣ်မး, ဝဲ, ပှၤတဂၤဂုၤဂုၤဂုၤခံလီၤတဲာ်ဘျူ, နဲနၤမၤယါအံၤ, Are we putting it on top this? ကွၢ်တကွၢ်, အကမၤပိၢ်တၢ်ယါလၢဘၣ်ကွၢ်ကွၢ်နီၤ. For now, just leave all the pots up there. I just have to do an အိၣ်အကစၢ်ဒုး, အကစၢ်ဒုးမၤလဲၤလူၤလီၤ, မၤလဲၤလူၤဝဲ, သးခုရၢ်ဒီး, သးခုရၢ်သးဝၤအိၣ်လီၤသးခုစံးဒီးဝဲလီၤ, ဟီၣ်ကၢ်, ကွၢ်ဘူၣ်ဘၣ်ယဒၣ် ယကွၢ်တဘူၣ်ဘၣ်ဟဲထီၣ်ဒီး, ကဲ တၢ်ဖျါပှၤလိၣ်ဘၣ်အိၣ်ဧါ. ကဲ, ယဘၣ်ဘိးဘၣ်သ့ၣ်ညါဘၣ်မ့ၢ်ယဲနၤ, OK နီၤ. Hello, Bliss. ယလံၤဖိလိာ်ဖိဒိၣ်ကနၤလီၤ, အဲၣ်လိာ်သးညါ အဲၣ်လိာ်သးညါ. အိ, ဂၤဂၤဘၣ်ဘၣ်, လဲၤလဲၤလဲၤ, ဖုတၢ်လဲၤမံဖဲလဲၣ်, ဆၣ်ဖိဖံ, ကဲကွၢ်နၤလၢအံၤ, ဟဲအီၣ်လံဟါခီ, အဝဲဟဲတုၤဒီးအီၣ်တနီၤလံ ဟဲတုၤလၢန့ၣ်. Hello, how are you? Good, and you? Yeah, I'm good. Yo. ဖီန့ၣ်ဒဲး, Father. ဖီန့ၣ်ဒဲး, Father, yeah. Me? What? My auntie. Oh, your auntie. Yeah. Okay, nice to meet you. Eric's wife. Okay. ပှၤစ့ၢ်စ့ၢ်, Mister Nami. Okay. Your father? Okay, where you sleep? There? No, he there. Oh, there. Okay. Yeah, အီၣ်လံ, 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 အီၣ်ဝံၤဧါ, အီၣ်မ့ၢ်ဝံၤန့ၣ် မၤလိာ်နီၢ်နီၤ, ဟါ, လဲၤလဲၤ ယအူတယ့, ယအူယ့ဟဲတုၤဘျီန့ၣ် ကိးညါယဲနီၤ, မၤဟးကဒီးဆိကမိၣ်အအူယ့ဟဲတုၤဘၣ်ဘၣ်ဒ်ကမၣ်နီၤ, ဝဲထိးညၣ်က့ၤသၣ်ဒီးအံၤ, မၤမၤမ့ၢ်အီၤ ဘျီလၢပၢၤပူၤကိးညါလီၤ, လဲၤကၢ်လီၤ, ကဲလၢမုၢ်ယုၢ်ဒုးပှၤမၤလဲၤသးလီၤ မုၢ်ယုၢ်န့ၣ်လၢအဖိ, မၤ, လိၣ်ဘၣ်, အီဒီးနတၢ်လဲၤဟံၣ်, ဟဲကၠိဝဲတၢ်ညၣ်ဟါလံဧါ. You like it? Hey, how are you? How are you? Yeah. Nice to meet you. Sorry about that. There's juice. ပှၤတက့ၢ်ဧါ. How are you? Yeah, I'm good. How are you? Very good food. Okay. Very good food. You like it? I love it. I love Thai food. Okay. Yeah. Thank you. Nice to meet you. Yeah, nice to meet you too. ဖံကွၢ်ဝဲနၤယဟါညါန့ၣ် ဟဲကွၢ်မုၣ်ဖိလါဖိ တၢ်လီၢ်တၢ်ကျဲမၤသးဒ်လဲၣ် မုၢ်ယၤ တၢ်လီၢ်ဒုးဃံဃံလၤလၤမး ဖိဒိၣ်မုၣ်ဖျီသးဒုးထံၣ်ဘၣ်ကၢ်နီတဂၤက့ဘၣ် ယဲဟဲအိၣ်ဖဲထံၣ်ဘၣ်ကၢ်တဂၤ number one လီၤ. မ့ၢ်လၢကစၢ်မးနထံၣ်အီၤဆဲးလီၤအဲၣ်သးဒ်ဝံၤဝါလၢာ် လၢမကိးယလဲၤထံၣ်အလဲၣ် နတလဲၤကွၢ်ဘၣ်မၤတၢ်လီၢ် ယမလဲၤဝံၤလံ ခဲအံၤဒါလီၤဝဲဖဲတီကိးန့ၣ် တၢ်န့ၢ်ဘၣ်သးဝးသးသးခုရၣ်တဝဲဒၣ်မး ဒီးတုၤနုၤပၢ်ဒီးကဒိတၢ်ဂီၤနမၤတၢ် တဂၤနဟးလူဝဲထံကၠီ ကမၣ်လံ ပှၤဂၤတဟးလူဝဲထံဝံၤဒၣ် ပှၤကအီၣ်တလၢာ်ဒံးဒီးလူန့ၣ် ဝဲသိၣ်ကွၢ်ကဲ နဂၤနာ်က့ မ့ၢ်ဟဲမၤစၢၤနၢ်ယၢ် ကဲ အဝဲန့ၣ် ပ family ဒူၣ်ဖိထၢဖိနီၤ ဟဲတုၤဝဲ အီၣ်တနီၤဒီးအီၣ်မၤသကိးတနီၤအီၣ်, အဃိန့ၣ်ခဲခဲအံၤလဲၤလၢန့ၣ်, လဲၤကွၢ်လၢအံၤ လၢအံၤဖိဒိၣ်ခွါလၢအံၤ, လၢအံၤဖိဒိၣ်မုၣ်နၤသ့ၣ်, အအံၤလၢခဲမုၢ်ဆ့ၣ်ဟးလီၢ်အံၤ, မ့မ့ၢ်လၢတၢ်ဖျီအလီၢ်မူဒီး ယပျးသုကိးတၢ်ဖီလာ်, အအံၤသ့ၣ်သ့ၣ်အကွၢ်လၢဂ့ၤမး, အကဆှဲကဆှီ, လၢအံၤ လၢအံၤ လဲၤ, ကွၢ်ဂ့ၤမး. Bro, you're gonna be part of the YouTube video. Julia. สวัสดีค่ะ Julia န့ၣ် တဲအမုာ်မးဝဲ, အကျဲမူအဖိမုၣ်တဒါနီၤ ဒိၣ်ဂ့ၤမး, နရ ဖိဒိၣ်ကၢ်လံလၢအံၤ, ဟဲတုၤလံ, ကါယူၤ, အဝဲနၢ်က့ၤဃီလံ. အယၤထိညၣ်လၢယၤ, ထီၣ်န့ၢ်ဘၣ်, မ့ၢ်ဆီၣ်ထဲန့ၢ်ဘၣ် မ့ၢ်ဆီၣ်လီၤထဲလီၤ နဘၣ်ဟ့ၣ်ယၤပှ့ၤလီၤ, နာ်က့အထဲပူၤန့ၣ် နမံန့ၢ်မးတနီၤနီၤ, လဲၤမံလၢပှၤဟံၣ်ပူၤန့ၣ်န့ၣ်, ဟံၣ်ဟီပှၤခံဂၤခံဂၤလီၤန့ၣ်ဧါ အါန့ၢ်န့ၣ်နမံန့ၢ်. မ့ၢ်လဲၤကွၢ်လီၢ်ဝံၤလီၤ, Okay, I'm going to ask a question. A very important question. တၢ်သံကွၢ်လၢအရ့ဒိၣ်နီၤ, who's gonna give away the bride to the groom? ယၤ, လၢ English ဒီး, ယၤမၤလၢပှၤညီလီၤ, ယၤ, ယလီၤယဖိမုၣ်ဆူတလၢပူၤခွါစုပူၤလီၤ. Okay, and then Trevor, you're gonna come down. Come on, quick. Come on, man. Take Poni's desk and then Thank you. Get your bride. Let's go. Mommy too, yeah, mommy too. You should be kiss Poni's dad. Thank you. Let's go. Bye bye. Okay, and then တဒၢ, နလဲၤညါဒၣ်သုဟဲဒၣ်ဖဲဖဲမ့ၢ်, ပက practice ခဲကိးတဘျီဒံးညါဒၣ် နနာ်က့ဟဲထီၣ်က့ၤ, ခံဂၤ ဒီးကွၢ်လၢသုကစၢ်လီၤ, အဝဲ, နာ်က့, ယဆိကမိၣ်ဟဲထီၣ်ပှၤခံန့ၣ်ဂ့ၤက့ၤ, ဒီးကွၢ်လၢသုန့ၣ် ဘျီဒ်န့ၣ် သုဘၣ်ဆ့ၣ်နီၤဖဲဒၣ်မဲာ်ညါခဲအံၤနီၤ ပကပာ်န့ၢ်သုလီၢ်တလၢပူၤပိာ်ခွါ အဝဲ Trevor အမိၢ်လၢပၢ်အိၣ်လံဘၣ်လီၤဒီးနလဲၤ, အဝဲအိၣ်လံဘၣ်. Okay, okay, guys, listen. You ready? Shh, everybody listen. Okay, I'm going to go through a program quickly so you know what's going on. So after the groom get the bride, I will be reading a scripture, and then we're gonna hear worship by Kayu, and then an opening prayer by Tara Roland. And after that, you guys will be standing the whole time, okay, from the start to the end. Okay, listen. After opening prayer, we're gonna hear the significance of marriage in Christianity by Tara Tola too. After that, marriage official by Tara Etiko. And then ဖဲဖဲန့ၣ်န့ၣ် exchange of rings and signing the wedding certificate. And then a special prayer for the brides and the groom. And then a short encouragement by Disem. And then we're gonna hear တၢ်စံးဘျုးစံးဖှိၣ်နီၤ. တၢ်ဟ့ၣ်ဂံၢ်ဘါမ့ၢ်ဝံၤလီၤ တၢ်စံးဘျုးစံးဖှိၣ်နီၤ လၢတံၤဒိၣ်. တၢ်စံးဘျုးစံးဖှိၣ်. တၢ်စံးဘျုးလၢတၢ် announcement မ့ၢ်မ့ၢ်ပှၤဂၤတဂၤ တၢ်ပဘၣ်သ့ၣ်ညါလၢတၢ်ကတိၤစံးဘျုးန့ၣ် လၢတလးမူပိာ်ခွါပၢ်မး. ဝံၤလီၤဒ်န့ၣ် တလးမူပိာ်ခွါပၢ်. No, Trevor ပၢ်ကတဲဝဲလၢ reception အဝဲဝံၤလီၤဒ်န့ၣ် I'm gonna have an announcement about the photo and then closing prayer by T Bene လီၤန့ၣ် တၢ်ဆိၣ်ဂ့ၤပျၢ် benediction လၢဖုထူမး. After the benediction, the closing ceremony, the flower girl and the ring boy, and then followed by the bride and the groom, two two, like one one, one on one. Do you guys know what to? Blue, you wanna? practice your song or no? Oh, okay. Okay, just get ready for when we walk down there. Okay, when we walk down, can I, Raya, Go back to order, guys. Go back in your order. And then we're gonna go down. You just take my spot. Okay, give it up for Miss sick right now. We pray for your healing. We pray that tomorrow we will get up, we will feel full of energy to celebrate with Connie and Trevor. And we also want to pray for the bride and the groom that they will feel your peace, peace of mind. They will trust you, and we pray that they will. You as your husband, and I'll take you to be my wife.